နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် ယကမၤလီၤတံၢ်ကဒါက့ၤ ဖိသၣ်မုၣ်လၢအလီၤမၢ်အနံၣ် 10 တဂၤန့ၣ် အဝံသးစူၤ ဖိသၣ်မုၣ်အသးအိၣ်အနံၣ် 10 လၢအလီၤမၢ်တဂၤန့ၣ် အကစီၣ်တစဲးဖိ, တၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢအဝဲ ช่อง 7 สี အတၢ်ကစီၣ်, အဝဲကွဲးလီၤဝဲဒၣ်လၢဖိသၣ်န့ၣ် ဘၣ်တၢ်ထံၣ်က့ၤအီၤလံ, ဒ်သိးဒီးယဖဲ ယလဲၤလၢမဲဆီး ယဟဲက့ၤလၢကျဲ ယနီၣ်ကါအဆၢကတီၢ်ခါ ယတဲပၠးဂ့ၤတံၤသကိးန့ၣ်လီၤ. အဃိသတးဒီးန့ၣ် တၢ်ကစီၣ်တခါန့ၣ်ဒီး လၢ ช่อง 7 สี ကွဲးဝဲဒၣ်မၤသး အဂ့ၢ်အကျိၤအိၣ်ဘၣ်ယၤတစဲးဖိအဃိန့ၣ်ဒီး ယကဟံးန့ၢ်လၢ ช่อง 7 สี အတၢ်ကစီၣ်လၢအကွဲးဃာ်ဝဲ လၢယကဟဲတဲပၠးဂုာ်တံၤသကိးသ့ၣ်တဖၣ် တဘျီကဒီးန့ၣ်လီၤ. တၢ်ကစီၣ်တခါအံၤန့ၣ် ช่อง 7 สี ကွဲးဝဲဒၣ်အခိၣ်တီ တဲဝဲဒၣ်လၢ เด็กหญิงวัย 10 ขวบกลับถึงไทยแล้ว หลังจากถูกหญิงในชุมชนเดียวกันลักพาตัวจากบ้าน ข้ามไปฝั่งประเทศเมียนมา တဲဝဲဒၣ်ဖိသၣ်မုၣ်အနံၣ် 10 တဂၤအံၤ ဟဲက့ၤတုၤလၢယိၤကီၢ်လံ ဟဲသးခီဖျိလၢ ပှၤပိာ်မုၣ်လၢသဝီပူၤတဂၤ လဲၤကွဲအီၤလၢကီၢ်ပယီၤတကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 14 သၢ 2025 ဖဲမုၢ်နၤခီ 8 နၣ်ရံၣ် 35 ပနံး, ခါခါအံၤခီလၢမုၢ်နၤခီ အနၣ်ရံၣ် 17 ပနံးလံ ဖဲယဟံၣ်နီၤဖးတၢ်အဆၢကတီၢ်ခါအံၤန့ၣ်, တမံၤတလါက့ၤဒုးဟဲက့ၤတုၤလံ. တၢ်ကစီၣ်န့ၣ် ကွဲးဝဲဒၣ်ကကးအံၤအခိၣ်တီဖီလာ် တဲဝဲဒၣ်ဖိသၣ်မုၣ်အနံၣ် 10 တဂၤန့ၣ်ဒီး ဟဲက့ၤတုၤလၢယိၤကီၢ်လံ, ဒီးဟဲက့ၤတုၤဝဲဒၣ်ဂ့ၤဂ့ၤဘၣ်ဘၣ်. အဃိသတးဒီးန့ၣ်ဒီး ပဘၣ်စံးဘျုးက့ၤ တဲဝဲဒၣ်မဲဆီးပၢၤကီၢ် လၢအဝဲလူၤစၢၤမၤစၢၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကဲထီၣ်ပာ်ထီၣ်တုၤလၢဖိသၣ်မုၣ်ဟဲက့ၤတုၤဝဲဒၣ်တစုန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးလီၤ. ဖဲလါထီၣ်အသီ 10 န့ၣ်ဒီး ပဖိသၣ်မုၣ်အသးအိၣ်ဝဲဒၣ်နံၣ် 10 တဂၤ လၢဘၣ်တၢ်လွဲန့ၢ်ကွဲန့ၢ်အီၤလၢ นางสาวแหวน တဂၤ ဝံၤဘျီန့ၣ်ဒီး လီၤမၢ်ဝဲဒၣ်လၢလါထီၣ်အသီ 10 ဖဲအပူၤကွံာ်န့ၣ်, အဃိသတးဒီးန့ၣ်ဒီး ဖိသၣ်မုၣ်အမိၢ်မံၤလၢ คำพร တဂၤန့ၣ်ဒီး အဝဲဘၣ်ယိၣ်ဘၣ်ဘီတၢ်လၢအဖိမုၣ်ဂီၢ်ဒိၣ်မး, အဃိန့ၣ်ဒီး လဲၤတဲဘၣ်ဝဲဒၣ်ပၢၤကီၢ် ဒ်သိးဒီးကလူၤစၢၤကမၤစၢၤအီၤန့ၣ်လီၤ. ဒီးဖဲ 13 သီဖဲမဟါတနံၤန့ၣ်ဒီး ပှၤလဲၤထံၣ်ဝဲဒၣ် အလ့ၣ်ယီၤ ဒီးအခိၣ်ဖၢၣ်န့ၣ် လီၤတဲာ်ဝဲဒၣ်လၢ ထံကျိနံၤ အဃိသတးဒီးန့ၣ်ဒီး အမိၢ်န့ၣ် ဘၣ်ယိၣ်တၢ်ဒိၣ်ထီၣ်ကဲဒီး ဘၣ်ယိၣ်လၢပှၤကလဲၤဆါအီၣ် ပှၤကမၤဘၣ်ဖုးအဖိဆါကျးဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး မဲဆီး အဝဲပၢၤကီၢ်ခိၣ်အမံၤလၢ พลตำรวจตรีสำริด เอมกมล န့ၣ်ဒီး အဝဲလူၤဝဲဒၣ်တၢ်ဂ့ၢ်တခါအံၤတပျၢ်ဃီက့လီၤ. ဆဲးကျိးဆဲးကျၢဝဲဒၣ်ဒီးပှၤဘၣ်မူဘၣ်ဒါဒီးအပျဲၢ်အဘီၣ်သ့ၣ်တဖၣ် တကးဒံးစ့ၢ်ကီးဘၣ်. အဝဲဆဲးကျိးဝဲဒၣ်လၢကညီကီၢ်တကပၤ ဒ်သိးဒီးပှၤကလူၤစၢၤအီၤ ပှၤခံဂၤအံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဖဲတၢ်တနံၤညါအံၤ မဲဆီးအပၢၤကီၢ်ခိၣ်ခံဂၤတဂၤ ကိးဝဲဒၣ်မံၤလၢ พันตำรวจโท เอกรัฐ นุชเฉย အဝဲကဲဝဲဒၣ်ပၢၤကီၢ်ခိၣ်ခံဂၤတဂၤ ဖဲဝ့ၢ်မဲဆီးအဝဲလူၤဃုဝဲဒၣ်တၢ်ဂ့ၢ်တၢ်ကျိၤတခါအံၤ လၢအနီၢ်ကစၢ်ဒၣ်ဝဲသီတနံၤကျၢၤစ့ၢ်ကီး ဝံၤဘျီန့ၣ် တဲဝဲဒၣ် အသုဝဲဆဲးကျိးစ့ၢ်ကီးဝဲဒၣ်ဒီး BGF ဆဲးကျိးစ့ၢ်ကီးဝဲဒၣ်ဒီး DKBA လၢကညီကီၢ်တကပၤန့ၣ်လီၤ. တဲဝဲဒၣ်ကကန့ၣ် အခီပညီန့ၣ်ဒီးလၢ မဟါတနံၤလံ ယဆိကမိၣ်သးတၢ်ဆဲးကျိးဆဲးကျၢန့ၣ် ဆဲးကျိးဃာ်ဝဲဒၣ်မး လၢပှၤဖိသၣ်လီၤမၢ်ဒီးပှၤပိာ်မုၣ်တဂၤ တၢ်ဂ့ၢ်တၢ်ကျိၤန့ၣ် ကတဲပၠးဝဲဒၣ်ကန့ၣ် အဃိသတးဒီးန့ၣ် တဲဝဲဒၣ်ဖဲတၢ်တနံၤညါအံၤ အကွဲးဝဲဒၣ်လၢယိၤတၢ်ကစီၣ်န့ၣ် တဲဝဲဒၣ်ကကအံၤ โดยทางฝ่ายกองกำลัง BGF และกะเหรี่ยง DKBA พันธมิตรกับกองทัพเมียนมา ได้ประสานมาว่าพบเด็กแล้ว တဲဝဲဒၣ်တနံၤညါအံၤန့ၣ် ဒီး DKBA ဒီး BGF န့ၣ် အဝဲဆဲးကျိးကဒါက့ၤလၢယိၤပှၤဘၣ်မူဘၣ်ဒါတကပၤ တဲဝဲဒၣ်ခါခါအံၤ ပထံၣ်န့ၢ်က့ၤဖိသၣ်မုၣ်လံ တဲဝဲဒၣ် จึงไปรับตัวเด็กหญิงธรรมพร นำตัวกลับมาประเทศไทย တုၤမ့ၢ်လၢ BGF ဒီး DKBA တဲဝဲဒၣ်လၢထံၣ်န့ၢ်ဝဲဒၣ် ဖိသၣ်မုၣ်တဘျီလံန့ၣ်ဒီး လၢယိၤတကပၤန့ၣ် အဝဲဒၣ်ကရီလဲၤဟံးက့ၤဝဲဒၣ်ဖိသၣ်မုၣ်တဂၤအံၤ ဟဲက့ၤကၠီၤဝဲဒၣ်ဆူယိၤကီၢ်တကပၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် ขณะเดียวกันได้ควบคุมตัวนางสาวแหวน ไปสอบปากคำที่ สภ.แม่สอด ซึ่งนางสาวแหวนมีท่าทีที่พูดมาก တဲဝဲဒၣ်လၢတကတီၢ်ဃီ ဘၣ်တၢ်ဖီၣ်ဃုာ်စ့ၢ်ကီးဝဲဒၣ်တၢ်ပိာ်မုၣ်တဂၤဃီလၢအဝဲလဲၤကွဲဝဲဒၣ်ဖိသၣ်မုၣ်အနံၣ် 10 တဂၤအံၤ ဘၣ်တၢ်လဲၤကိးလၢပၢၤကီၢ်ရူၢ်, ဒီးပၢၤကီၢ်သမံသမိးအဆၢကတီၢ်ခါန့ၣ် တဲဝဲဒၣ်ပှၤတဂၤတဲတၢ်တနူၤပၢၢ်တနၢ်ပၢၢ်လိာ်သးဘၣ် အတဲတၢ်အါန့ၣ်လီၤ. တမံၤဂ့ၤတလါဂ့ၤ တဲဝဲဒၣ် เบื้องต้นเจ้าหน้าที่แจ้งข้อหาพรากผู้เยาว์จากผู้ปกครอง တဲဝဲဒၣ် တၢ်ကမၣ်လၢပှၤဟ့ၣ်ဝဲဒၣ် นางสาวแหวน ပှၤလၢအလွဲန့ၢ်ကွဲန့ၢ်ဖိသၣ်မုၣ်တဂၤအံၤန့ၣ် အတၢ်ကမၣ်န့ၣ် မ့ၢ်ဝဲဒၣ်တၢ်ထုးဖးဝဲဒၣ်ပှၤဖိသၣ်လၢအသးနံၣ်တပှဲၤဘၣ် ဒီးအမိၢ်အပၢ် ဝံၤဘျီန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်အဂၤတခါ တဲဝဲဒၣ်ဘၣ်တဘၣ် นางสาวแหวน ပှၤလၢအလွဲန့ၢ်ကွဲန့ၢ်ဖိသၣ်မုၣ်အနံၣ် 10 တဂၤအံၤ ဘၣ်ဒီးတအဲၣ်ပံတအဲၣ်စၢၤဒိၣ်ဒိၣ်ဘၣ် တဲဝဲဒၣ်ကကန့ၣ်န့ၣ် တမံၤဂ့ၤတလါဂ့ၤ လၢပၢၤကီၢ်ဃီန့ၣ် တဲဝဲဒၣ်ပံဂ့ၤတပံဂ့ၤ စၢဂ့ၤတစၢဂ့ၤ ပကသမံသမိးပၠးကွၢ် ပကလဲၤမၤကွၢ်လၢကသံၣ်သရၣ် အဝဲန့ၣ်မးန့ၣ် အဆၢကဖျါထီၣ်န့ၣ်လီၤ. စၢဧါတစၢဧါ ပံဧါတပံဧါ ကဖျါထီၣ်ဝဲဒၣ်ဖဲဖဲန့ၣ်န့ၣ်လီၤ. အခီပညီမ့မ့ၢ်တပံမ့ၢ်တကၠီၣ်ဘၣ် ဒ်သိးဒီး အဝဲဒၣ်ပှၤတယာ်ဃာ်ဝဲဒၣ်အသိးန့ၣ်ဒုး အတၢ်ကမၣ်တအိၣ်ဘၣ် တၢ်တပံဒီး တမံၤဂ့ၤတလါဂ့ၤ တဲဝဲဒၣ်ကဘၣ်တၢ်သမံသမိးလီၤတံၢ်လီၤဆဲးတဘျီကဒီးန့ၣ်လီၤ. မ့မ့ၢ်လၢ นางคำพร ဖိသၣ်မုၣ်အမိၢ် တဂၤအံၤန့ၣ် တဲဝဲဒၣ်လၢယိၤကွဲးဝဲဒၣ် กล่าวว่า ดีใจมากที่พบลูกสาว จากนี้ไปจะไม่มีการฝากใครเลี้ยงดูลูกอีก จะไม่ไว้ใจคนต่อไป တဲဝဲဒၣ်သးသးခုဒိၣ်မး လၢသးန့ၢ်ဘၣ်က့ၤသးဖိမုၣ်လံ စးထီၣ်လၢမုၢ်တနံၤအံၤဒီးခါဆူညါ တဲဝဲဒၣ် သးတပျဲလုၢ်န့ၢ် သးတဟ့ၣ်လီၤသးဖိလၢပှၤကလုၢ်န့ၢ်သးလၢၤဘၣ် တဲဝဲဒၣ်ကကန့ၣ် ဟဲသးခီဖျိလၢ သးတနာ်န့ၢ်အီၣ်ပှၤနီတဂၤလၢၤဘၣ်. ဝံၤဘျီန့ၣ် တဲဝဲ ขอบคุณเจ้าหน้าที่ตำรวจ สภ.แม่สอด ที่ช่วยเหลือลูกกลับมาด้วยความปลอดภัย တဲဝဲဒၣ်လၢစံးဘျုးဘၣ်ပၢၤကီၢ် လၢဝ့ၢ်မဲဆီးသ့ၣ်တဖၣ် လၢမၤစၢၤဝဲဒၣ်သးဖိမုၣ်ဟဲက့ၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ส่วนการเอาลูกข้ามไปฝั่งเมียนมานั้น ทราบว่าทางการเมียนมาจับนางแหวนไว้และลงโทษไปบ้าง ส่วนลูกตนเองไม่ถูกทำร้ายใดๆ အဝဲန့ၣ် ဖိသၣ်မိၢ်တဲဝဲဒၣ် ဒ်အံၤ တဲဝဲဒၣ်ပှၤလၢအဖီၣ်သးဖိမုၣ်လၢအမံၤလၢ นางสาวแหวน တဂၤအံၤန့ၣ် တဂၤဃီလၢဘၣ်တၢ်တယာ်ဝဲဒၣ်တအဲၣ်ပံတအဲၣ်ကၠီၣ်ဘၣ်တဂၤအံၤန့ၣ် လၢန့ၣ်တကပၤန့ၣ် ဘၣ်တၢ်ဖီၣ်ချုးဝံၤဘျီန့ၣ် တဲဝဲဒၣ် ပှၤစံၣ်ညီၣ်တဲဝဲဒၣ် ได้ลงโทษไปบ้าง လၢန့ၣ်တကပၤန့ၣ် စံၣ်ညီၣ်အီၤ မ့ၢ်ပှၤစံၣ်ညီၣ်ဒုး မ့ၢ်ကလဲၣ်ဟီဒုးပတဲတဘၣ်ဘၣ်, မ့ၢ် DKBA ဧါ မ့ၢ် BGF အဖီၣ်အချုး မ့ၢ်ပှၤကစူၣ်အပျိ ပှၤကတီအပျိအချုး ထံၣ်ကထံၣ်ဧါ ပတဲတသ့ဘၣ်, တဲဝဲဒၣ်လၢ ถูกลงโทษไปบ้าง လီၤတံၢ်လီၤ ပှၤစံၣ်ညီၣ်ဒုးစံၣ်ညီၣ်လံ, မ့ၢ်ပှၤစံၣ်ညီၣ်ဒ်လဲၣ်ဃီန့ၣ်ဒုး တတဲဖျါဝဲဒၣ်ဘၣ်မး, မ့မ့ၢ်လၢသးဖိမုၣ်ဃီန့ၣ် တဲဝဲဒၣ်ပှၤတမၤသးတၢ်နီတမံၤဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ် တုၤဖဲန့ၣ်န့ၣ်လီၤ. အဃိန့ၣ်ဒီး အဝဲအံၤန့ၣ်ဒီး မ့ၢ်က့ၤဝဲဒၣ်တၢ်သးခု လၢဖိသၣ်မိၢ်တဂၤအံၤအဂီၢ်ဒိၣ်မး ဒီးပှၤဖိဒိၣ်ပှၤကစၢ်ဒုး ပှၤအဲၣ်ဝဲဒၣ်ဒၣ်ဃီ ပဒိသူၣ်ပဒိသးပဝဲဒၣ်ပဖိနာ်က့ ပအဲၣ်က့ၤလီၤပှၤတဂၤဧၢ, အဃိသတးဒီးန့ၣ်ဒီး ဘၣ်ဃးလၢတၢ်ပိာ်မုၣ်လၢအလွဲန့ၢ်ကွဲန့ၢ်တၢ်တဂၤန့ၣ် မ့ၢ်အပံဧါ မ့ၢ်တပံဘၣ်ဒုး ပတဲတသ့ဘၣ်. ဘၣ်ဆၣ်နာ်က့ဒီးလၢ အဝဲဒၣ်ပှၤကညီလၢအလူၤစၢၤတၢ်သ့ၣ်တဖၣ်န့ၣ်ဒုး သီၣ်ဘၣ်ယၤတဲဝဲဒၣ်လၢတၢ်တအဲၣ်ပံဘၣ်စဲဃဲၤတဲဝဲဒၣ် ဒီးပံဧါတပံဧါဒုးမၤတဘၣ်ဘၣ် တၢ်အံၤတၢ်နဟးကွဲပှၤဖိဒီး အဝဲကမၣ်ဝဲဒၣ်ထံကီၢ်တၢ်သိၣ်တၢ်သီလီၤ. ဖိသၣ်သးနံၣ်တပှဲၤဒံးဘၣ် တဲတၢ်နံၣ် 10 လီၤလဲၣ်. တၢ်သိၣ်တၢ်သီလၢကအုၣ်ကီၤဃာ်အီၤဒုး တၢ်သိၣ်တၢ်သီလၢကကဟုကဟုကယာ်ဃာ်ဖိသၣ်အနံၣ် 10 န့ၣ်ဒုးအိၣ်ပှဲၤပှဲၤလီၤမး. အဃိသတးန့ၣ် နပံဂ့ၤ နတပံဘၣ်ဂ့ၤ နမၤသးသးဆံးကါန့ၣ်ဒုး တလီၤအဲၣ်တလီၤကွံဘၣ်. ဒ်သိးလၢထံကီၢ်တၢ်သိၣ်တၢ်သီအိၣ်ပာ်အသိးန့ၣ်ဒုး ကဘၣ်တၢ်စံၣ်ညီၣ်ပီၤတ့ဒၣ်ကီး ဘၣ်ဆၣ်နာ်က့ တုၤမ့ၢ်လၢဘၣ်တၢ်မၤကွၢ် ကဘၣ်ခိးကွၢ်လၢပှၤမၤကွၢ်ဝဲဒၣ်တဘျီဒံး အခီပညီမ့ၢ်တပံဘၣ်နီၢ်ကီၢ်သၢပျၢၤန့ၣ်ဒုး ဘၣ်တဘၣ်လၢပှၤဟ့ၣ်အီၤ ပှၤဟ့ၣ်ပှၤကလိာ်ဘၢလိာ်ကွီၢ်ဒုးတသ့ဘၣ်. မ့မ့ၢ်က့လၢပံ ခီဖျိလၢ အတလီၤပံသးဘၣ်ကကန့ၣ်ဃီန့ၣ် အလီၤသးလၢတပံဘၣ်ကကန့ၣ်ဃီန့ၣ်ဒုး တၢ်တခါန့ၣ်ဒုး တၢ်ကမၣ်ဒ်သိးလၢပှၤပံလီၤ. အဝဲန့ၣ်ဒီး တမံၤဂ့ၤတလါဂ့ၤတခါဒီး ပဘၣ်စံးဘျုးဘၣ် လၢန့ၣ်တကပၤ ဒ်သိးဒီး BGF မ့ၢ်ဂ့ၤ DKBA မ့ၢ်ဂ့ၤ ဘၣ်မနုၤဃိသတးလဲၣ် ယိၤပၢၤကီၢ်ပာ်ဖျါထီၣ်ဝဲဒၣ်လၢတဲဝဲဒၣ်လၢန့ၣ်တကပၤ မ့ၢ်ပှၤလၢအဖီၣ်စၢၤမၤစၢၤဝဲဒၣ်အဃိန့ၣ် ဘၣ်တၢ်ထံၣ်န့ၢ်က့ၤဝဲဒၣ်ဖိသၣ်မုၣ်န့ၣ်လီၤ. အဃိန့ၣ်ဒီး ပစံးဘျုးဘၣ် BGF မ့ၢ်အခိၣ်အနၢ်ဖဲလဲၣ်တဂၤလဲၣ်တသ့ၣ်ညါဘၣ်, လၢ DKBA သနာ်က့ ဘၣ်တၢ်ယၢၤထီၣ်မံၤ မ့ၢ်ဖဲလဲၣ်တဂၤလဲၣ်အခိၣ်အနၢ် ပတသ့ၣ်ညါဘၣ်. တမံၤဂ့ၤတလါဂ့ၤဒီး ပစံးဘျုးဘၣ်သုဒိၣ်မး လၢတၢ်ဂ့ၢ်တၢ်ကျိၤကဲထီၣ်သးကါအံၤန့ၣ်ဒီး သုမၤစၢၤ သုဖီၣ်စၢၤ သုတိစၢၤမၤစၢၤထီဘိ အဃိန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤတခါလၢ အဘၣ်ပသူၣ်ဘၣ်ပသးမုာ်ဂ့ၤမး ဒ်သိးဒီးယဲဒၣ်သနာ်က့ ယလူၤပိာ်ထွဲဘၣ်ဃးဒီးတၢ်ကစီၣ်လၢထံဆၢကီၢ်ဆၢစ့ၢ်ကီး တုၤမ့ၢ်လၢယနၢ်ဟူဘၣ်ဒံးဘျီဒီးပသးမုာ်လီၤ. ပှၤလၢအမၤစၢၤတၢ် BGF ဒီးပှၤကညီ, DKBA ဒီးပှၤကညီလီၤ. အဃိသတးဒီးန့ၣ်ဒီး မ့ၢ်ဝဲဒၣ်ပပှၤကလုာ်အတၢ်ဂ့ၤတၢ်ဝါတခါ လၢပတိစၢၤမၤစၢၤတၢ်ဒ်အံၤ စံးဘျုးဘၣ်သုဒိၣ်မးန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.